ကဲ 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 ကဲ, ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ်, မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ အဲၣ်ဒိးတဲဝဲဒၣ်သုတၢ်ကစီၣ် တစဲးဖိ တအါဘၣ်. က့ၤတခီခံခီအံၤ ဟးလွဲၢ်က့ၤကဒံကဒါ, အဃိဒုတပၢၢ်ဟီၣ်လၢၤဘၣ်. အဃိသတးဒီး တၢ်ကစီၣ်ဒုဒ်ယတဲမၤကိးအသိးလီၤ. အဝဲတလဲၤလၢအသးလၢ တဟးဂီၤတဟးဂီၤဘၣ်န့ၣ်လီၤ. ဒီးအဝဲဆူမဲာ်ညါ တၢ်ကစီၣ်လၢယအဲၣ်ဒိးတဲအီၤန့ၣ် တဟါညါအံၤန့ၣ် တၢ်ဂ့ၢ်တၢတၢတခါန့ၣ် ပယီၤအကစၢ်ဒၣ်ဝဲအကျိချံပိၢ်ထီၣ်ဒီး အပှၤဘၣ်သံဝဲဒၣ်ဒီဒူၣ်ဒီဂီၢ်, ဒီးတုၤလၢခဲအံၤန့ၣ် တၢ်တသ့ၣ်ညါဒံးအီၤဘၣ် တၢတခါ, ဒီးဆူညါတခါန့ၣ် အဝဲတၢ်ဒုးဆူၣ်ထီၣ်ကဒါက့ၤလၢနဘူ လၢသုးက့နွံ အပကတဲတန့ဆါကီၢ်ဆၣ်အကျဲမုၢ် ခဲအံၤဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးဆူညါတခါန့ၣ် အဝဲ ယအဲၣ်ဒိးတဲဝဲဒၣ်လၢ သုးခိးကွၢ်မီၢ်အတၢ်တဲ ဒီးတၢ်ပာ်လီၤဝဲ ဒီးတၢ်ပာ်အသး လၢပှၤကွဲးက့ၤဝဲဒၣ်လၢ social media ပူၤသ့ၣ်တဖၣ်တခါ, ဒီးဆူညါတခါန့ၣ် ပယီၤသုးပာ်ဒ့ၣ်ပာ်ကမၣ်ဝဲဒၣ် SSPP ဒီး SSA ဒိၣ်ဒိၣ်မုၢ်မုၢ်လၢ အဝဲန့ၣ် ဒီး AA လၢအတၢ်မၤကၤဝဲဒၣ်တၢ်မူၤတၢ်ဘှီး ဖီၣ်န့ၢ်ဝဲဒၣ် ယၤမါမ့ၢ်နီၤ ဒိၣ်ဒိၣ်မုၢ်မုၢ် တၢ်ဂ့ၢ်တၢ်ကျိၤ, ဒီးဆူညါတခါန့ၣ် တရူးအတၢ်အိၣ်သးဒီးဝးအတၢ်အိၣ်သးခဲအံၤ, ဒီးဆူညါတခါန့ၣ် ယအဲၣ်ဒိးတဲလၢ အဝဲ Ukraine ကမၤသကိးတၢ်ဒီးတရူးဧါ တမၤ, ဒီးမ့ၢ်ကထုးထီၣ်သူဝဲဒၣ်အ Flamingo, အဝဲန့ၣ် အဝဲအဒိယံၤတခါန့ၣ် ကိးအမံၤလၢ Flamingo န့ၣ် ကထုးထီၣ်သူဝဲဧါန့ၣ်, အဝဲန့ၣ်န့ၣ် တၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် ယဟံးန့ၢ်အီၤလၢတၢတၢန့ၣ် ယထံၣ်လၢပှၤကွဲးလီၤဝဲဒၣ်န့ၣ် အဝဲ Irrawaddy Times မ့ၢ်နီၤ, တမ့ၢ်လၢ The Irrawaddy News ဘၣ်, လၢ Irrawaddy Times အတၢ်ကစီၣ်အပူၤန့ၣ်လီၤ. ဖဲမဟါတနံၤန့ၣ် ပယီၤအသုးလၢအအိၣ်ဝဲဒၣ်လၢမံး, ဒီးအဝဲန့ၣ်န့ၣ် ဆှၢဝဲဒၣ် drone ချံသ့ၣ်တဖၣ်န့ၣ် အါအါဂီၢ်ဂီၢ်, အိၣ်သိအိၣ်ဂီၤ လီၤဘီလီၤမုၢ်န့ၣ်လီၤ. ဖဲလၢဆှၢဝဲဒၣ် drone ချံသ့ၣ်တဖၣ်လီၤဘီလီၤမုၢ်ဒီး ဖဲန့ၣ်အခါန့ၣ် အဝဲ ဟဲတုၤဝဲဒၣ်လၢ ပကတဲပလီဆ့ခါယဲနီၤ, ပလီ ပီၣ်လဲၣ်နံၤဧါ ထံကၢၢ်နံၤဧါဖဲန့ၣ်န့ၣ်လီၤ. ဒီးဖဲန့ၣ်အခါန့ၣ် အပှၤသုးဖိသ့ၣ်တဖၣ်န့ၣ် ဟဲသဂၢၢ်အခိၣ်, ဒီးအိၣ်ဝဲဒၣ်ဒီဖုဒီဂီၢ် လၢကတဲသကိးဝဲဒၣ်တၢ်, sorry, ကစိာ်ထီၣ်စိာ်လီၤဝဲဒၣ်တၢ်ဒီး drone ချံအီၤန့ၣ် သုသ့ၣ်ညါတၢ်လီၤ. အဝဲန့ၣ်န့ၣ် ကဒုးဝဲဒၣ်တၢ်ပၢၢ်ဆၢဖိဒ်သိးသုးက့လွံၢ်ဒုး အိၣ်ဒီဘ့ၣ်ဒီဘၣ်လီၤမ့ၢ်နီၤ. ဒီးအဝဲန့ၣ်န့ၣ် ဒ်သိးကဒုးဝဲဒၣ်အဂီၢ်ဒီး ဖဲလၢအစိာ်ထီၣ်ဝဲဒၣ်အဆၢကတီၢ်န့ၣ် ပယီၤအသုးသ့ၣ်တဖၣ်တၢ် drone ချံန့ၣ် မၤသးကစီၣ်ကလဲာ်အံၤလဲၣ်. အဝဲစိာ်ထီၣ်ဝဲခါဒၣ်တၢ်အိၣ်လၢချံပူၤ တၢ်ဘျံးတဝဲၢ်မၤချံန့ၣ် သုသ့ၣ်ညါလီၤ. ချံသိပှၤတီတၢ်ပှၤလဲၤပှၤက့ၤန့ၣ်, ဒီးအဝဲသ့ၣ်တဖၣ်န့ၣ် စိာ်ဝဲဒၣ်အဆၢကတီၢ်ဒီး ဖဲလၢအလဲၤဒၣ်အဆၢကတီၢ်န့ၣ် အဝဲအတၢ်ကထူၣ် တၢ်ဒ်စိာ်ဝဲအဆၢကတီၢ်လၢချံဒီးစိာ်ဒီးအခိၣ်လိၤဒီး အဝဲန့ၣ် ပကတဲလၢ ကထူၣ်ဖျဲးလိာ်ကမံကမၣ်သၢ ဒီးတၢ်လီၤတံၢ်, အတၢ်လီၤတံၢ်ဒီးအဝဲန့ၣ်န့ၣ် ပကတဲလၢ ပိၢ်ထီၣ်ဝဲဒၣ်, ဒီးဖဲလၢအပိၢ်ထီၣ်န့ၣ် သဝီဖိတဂၤလၢအိၣ်လၢတၢ်ကပၤန့ၣ် စံးဝဲဒၣ်လၢ ဖဲန့ၣ်န့ၣ် သးထံၣ်လၢ ခီပညီ သးနၢ်ဟူလၢတၢ်ကလုၢ်န့ၣ် သီၣ်ဝဲဒၣ်ဖးဒိၣ်ကံ, ဒီးသီၣ်ဝဲဒၣ်တစဲးဖိန့ၣ်လီၤ. တဲဒၣ်ပူၤန့ၣ် ကတံာ်တာ် 1 မံးနံး 2 မံးနံး, အခီပညီ 1 မံးနံးဖိဧါဒ်န့ၣ်ဆါမ့ၢ်, ဒီးလၢတံာ်တာ်ဒ်န့ၣ်အဃိသတးဒီး တုၤလၢတၢ်ကဲထီၣ်သးဝံၤအလီၢ်ခံန့ၣ် ဝဲပှၤကိးလီၤအသးတၢ်တဲဝဲဒၣ်လၢခီပညီန့ၣ် လၢ ချံပူၤန့ၣ် အဝဲပကတဲလဲၣ်န့ၣ် ကျိပိၢ်ထီၣ်, ဒီးနသ့ၣ်ညါတၢ်လီၤန့ၣ် ကျိချံဒ်မ့ၢ်အိၣ်တုၤလၢချံတဘ့ၣ်ဃီဒီး မ့ၢ်တုၤလၢပိၢ်ထီၣ်ဘျီဒီး ပိၢ်အီၤတလံတလဲာ်လီၤသၢ ဒီးတုၤလၢအပိၢ်ထီၣ်လံန့ၣ် အဝဲပယီၤအသုးသ့ၣ်တဖၣ်န့ၣ် တနီၤနီၤဒီး ဘၣ်ဒိပကတဲချံဒီဘ့ၣ်ဒၣ်ပိၢ်ထီၣ်ဒီး ချံဆ့ကၤဒီး ချံကအိၣ်ဒီဒူၣ်ဒီထၢသၢ, ပိၢ်ထီၣ်ဘျီဒီး ကဘၣ်ကူဘၣ်ဂာ်လိာ်သးတခါ, ဒီးအဝဲန့ၣ်န့ၣ် တုၤလၢပိၢ်ထီၣ်ဒီး ပှၤတနီၤနီၤဘၣ်ဒိဘၣ်ထံးဒီးလီၤလၢထံကျိ, ဒီးတုၤလၢခဲအံၤန့ၣ် အဝဲတၢ်ဃုက့ၤ အစိာ်အဖီသ့ၣ်တဖၣ်တဘၣ်ဒံးဘၣ်န့ၣ် အိၣ်ဝဲဒၣ်န့ၣ်လီၤ. ဒီးတၢ်ဃုက့ၤအစိာ်အဖီသ့ၣ်တဖၣ်တဘၣ်ဘၣ်အမဲာ်ညါန့ၣ် အဝဲ ပထံၣ်ဘၣ်လၢ ပ ပယီၤသုးန့ၣ် တနီၤနီၤန့ၣ် လီၤမၢ်ဒံးဝဲဒၣ်အဖၢ, ဒီးတနီၤနီၤန့ၣ် အဝဲန့ၣ်တၢ်ထံၣ်ကၢလီၤလံ, ဘၣ်ဆၣ်နာ်က့န့ၣ် အသံ အတ့အကၢ်ခီပညီန့ၣ် အသံလီၤတံၢ်လီၤဆဲး ခီန့ၣ် တသ့ၣ်ညါဒံးဘၣ်မ့ၢ်နီၤ. အဝဲန့ၣ်န့ၣ် တၢ်တသ့ၣ်ညါဒံးအီၤဘၣ်န့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ လၢ Irrawaddy News အပူၤ, ဒီးခဲဖဲမုၢ်ကိၣ်ဟီန့ၣ် လၢ People's Spring နာ်က့န့ၣ် ဟးထီၣ်ကဒါက့ၤဝဲဒၣ်လီၤန့ၣ် အဝဲတၢ်ကစီၣ်လၢယအဲၣ်ဒိးပာ်ဖျါတၢတၢတခါ. ဒီးဆူညါတခါန့ၣ် အဝဲတၢ်ကစီၣ်န့ၣ် ယဟံးန့ၢ်လၢ People's Spring စ့ၢ်ကီးလီၤ. အဝဲန့ၣ်န့ၣ် စးထီၣ်လၢလါ January, sorry, လါ August ထီၣ်တသီဒီး ပယီၤန့ၣ်မၤန့ၢ်က့ၤဝဲဒၣ်တၢ်လီၢ်တၢ်ကျဲအသိး အၡါဟးဝ့ကျဲမုၢ်ခိၣ်တနီၤန့ၣ်လီၤ. ဒီးပယီၤန့ၣ် တမ့ၢ်ထဲလၢကထိလၢအၡါဟးဝ့တဘိဘၣ်. ခီပညီန့ၣ် ဒ်သိးလၢအဝဲကမၤန့ၢ်ဝဲဒၣ်အၡါဟးဝ့အဂီၢ်ဒီး ကဘၣ်ထိဝဲဒၣ်ဒ်သိးလၢကအိၣ်ဒၣ်ကတလံၣ်တလၢ ခီပညီန့ၣ် လၢမုၢ်ထီၣ်မုၢ်နုာ် ဒီးခဲအံၤန့ၣ်န့ၣ် လၢသုးက့နွံတပၤဃီဒီး သုးက့ဃုတပၤဃီဒီး အဝဲယထံၣ်လၢပှၤကွဲးလီၤလိာ်ကွဲလၢ Facebook တခါ တယံာ်ဘၣ်န့ၣ် သုကထံၣ်ဝဲဒၣ်တဒ့ကီလီၤဒီး တဲဝဲဒၣ်ဒ်န့ၣ်. နာ်က့ဟီဒီး မ့မ့ၢ်လၢသုးက့နွံတပၤဃီန့ၣ် လီၤဆီဒၣ်လၢတန့ဆါကီၢ်ဆၣ်နဘူးကျဲမုၢ်ခိၣ်န့ၣ်မ့ၢ်နီၤ. အဝဲန့ၣ်န့ၣ် ပထံၣ်ဘၣ်လၢ ပယီၤအသုးန့ၣ် အဝဲထိးသုးကျိၤလီၤ သဝီတဘျုးဖျၢၣ်ညါဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ဘၣ်ဃ့ၢ်ထီၣ်ဘၣ်စံၣ်ဖျိးသ့ၣ်တဖၣ်န့ၣ်လီၤ. ဒီးဖဲလၢအဝဲစံၣ်ဖျိးဃ့ၢ်ဖျိးအဆၢကတီၢ်ဒီး အဝဲန့ၣ် တၢ်ဒုးတၢ်ယၤဒုးကဲထီၣ်ဝဲဒၣ် ဒိၣ်ဒိၣ်မုၢ်မုၢ်လီၤ. ဒီးလၢခံခီခံကပၤလၢအဘၢၣ်စၢၤလၢ KNLA မ့ၢ်ဂ့ၤ လၢသုးက့နွံတပၤမ့ၢ်ဂ့ၤ ဒီးသုးပာ်ဖှိၣ်မ့ၢ်ဂ့ၤ ဒီးသုး ပတဲသုးကျိၤလၢအဂုၤအဂၤမ့ၢ်ဂ့ၤသ့ၣ်တဖၣ်ဒီး ပာ်ဖှိၣ်ထီၣ်လိာ်သးဒီးဒုးသကိးဝဲဒၣ်တၢ်ဖဲန့ၣ် ဒိၣ်ဒိၣ်မုၢ်မုၢ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဒၣ်လီၤ. ဒီးပမ့ၢ်ကွၢ်လၢ social media ပူၤန့ၣ် လီၤဆီဒၣ်လၢအၡါဟးဝ့န့ၣ် ခဲအံၤန့ၣ် တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်ကိးနံၤဒဲး ဆူၣ်ဆူၣ်ကိၢ်ကိၢ်န့ၣ်လီၤ. နာ်က့တကဲထီၣ်လၢအဝဲန့ၣ်န့ၣ် အၡါဟးဝ့တီတီမ့ၢ်နီၤ, ကဲထီၣ်လၢတၢ်ကပူၤ ကဲထီၣ်လၢတၢ်ကပၤ ကဲထီၣ်ဆူ အဝဲ မုၢ်ထီၣ်မုၢ်နုာ်ကန့ၣ်မ့ၢ်နီၤ. ဒီးလၢန့ၣ်အမဲာ်ညါန့ၣ် ပထံၣ်ဘၣ်လၢပယီၤအသုးန့ၣ် ခးဝဲဒၣ် ကဘီယူၤမ့ၢ်ဂ့ၤ ကျိဒိၣ်မ့ၢ်ဂ့ၤသ့ၣ်တဖၣ်န့ၣ် ဒိၣ်ဒိၣ်မုၢ်မုၢ် မုၢ်ဆါဆဲးလၢမုၢ်နၤဒီးအဝဲန့ၣ် ခးစ့ၢ်ကီးဒၣ်ဒီး အဝဲပကတဲလၢ ကဘီယူၤ ဒီး howitzer လၢအအိၣ်လၢအတၢ်ယံၤပူၤဒ်သိးလၢ န့ၣ်သ့ၣ်တဖၣ်န့ၣ် အဝဲ ခးဝဲဒၣ်တၢ်ဒိၣ်ဒိၣ်မုၢ်မုၢ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဒ်လဲၣ်ဒ်လဲၣ်ဂ့ၤဟီန့ၣ် အဝဲ အတၢ်မၤအိၣ်ဒီးဒ်အတၢ်မၤအိၣ် အတၢ်ပညိၣ်အိၣ်အသိးဒီးကမၤဝဲ, ဒ်အတၢ်မၤအိၣ်အတၢ်ပညိၣ်အသိးဒီး ကတဲဝဲ ကဒုးဝဲ ကဘှီဝဲလီၤန့ၣ် အဝဲန့ၣ်တၢ်လၢပကဘၣ်ပာ်သူၣ်ပာ်သးအီၤန့ၣ်လီၤ. ဒီးဒ်န့ၣ်အသိး တပၤဒ့ကဒီး ကဲ အဝဲန့ၣ်တၢ်ဒုးတၢ်ယၤအိၣ်ထီၣ်လံ ဝံၤလံ တၢ်ပိာ်ထွဲအခံန့ၣ် ပကွၢ်က့ၤန့ၣ်တလီၢ်လီၢ်လီၤ. လၢအပူၤကွံာ်မဟါကိၣ်န့ၣ် ပထံၣ်န့ၢ်လၢ နမ့ၢ်ကွၢ်လၢတၢ်စံၣ်စိၤတဲစိၤန့ၣ် ဖဲလၢအဝဲန့ၣ်န့ၣ် ထီၣ်ဝဲဒၣ်တၢ်လီၢ်တၢ်ကျဲလၢ ဖဲန့ၣ်အခါန့ၣ် ဘၣ်ဖဲ 70 ဘျဲၣ် 80 ဘျဲၣ် 90 ဘျဲၣ် ဖဲန့ၣ် KNU နၢ်ဂံၢ်ဖးဆူၣ်ညါ ဒီးအဝဲန့ၣ်န့ၣ် ကွၢ်က့ၤဝဲဒၣ်လၢပယီၤ ပကတဲလဲၣ်န့ၣ် ပယီၤအလံာ်ကွဲးနီၣ်ကွဲးဃာ်ပူၤန့ၣ် စံးဝဲဒၣ်လၢဖုဘိၣ်မၠါန့ၣ် အဝဲအီၣ်ဟုၣ်သ့ၣ်အီၣ်ဟုၣ်ဝးလၢဃိၣ်လိာ်ကျိ သိမွဲကျိ ဒီးပှ့ၤဝဲဒၣ်တၢ်စုကဝဲၤန့ၣ်လီၤ. အဝဲကွဲးဒၣ်ဒ်န့ၣ် ဒီးခဲအံၤန့ၣ် ဘီတစံးဒၣ်လၢတၢ်မၤတၢ်မူၤတၢ်ဘှီးအကလုာ်ကလုာ် နီၢ်နီၢ်ပှၤမၤတၢ်မူၤတၢ်ဘှီးန့ၣ် မ့ၢ်ဒၣ်ဟီလၢပှၤလၢ အအိၣ်တွဲလိာ်အသးဒီးပယီၤ ဒီးဖံးသကိးမၤသကိးဒီးပယီၤလီၤန့ၣ် အဝဲပတဲသ့လီၤ. ဘၣ်မနုၤဃိလၢပတဲန့ၣ်လဲၣ်န့ၣ် အဝဲတၢ်ကဲထီၣ်အသးန့ၣ်ဒ်အံၤ ဖဲမဟါန့ၣ်န့ၣ် အဝဲပှၤဖီၣ်န့ၢ်ဝဲဒၣ် ယါမါလၢဝ့ၢ်တကိးတခါ တဲဒၣ်ဖီၣ်ဝဲဒၣ်န့ၣ် ခဲလၢာ်န့ၣ် ပှၤကိးဝဲ 13 ဂၤန့ၣ် ဖီၣ်ဝဲန့ၢ်တလၢာ်ဒံးဘၣ်. ဒီးအဝဲယါမါန့ၣ် အပှ့ၤန့ၣ်ကလီၤလၢဝဲဒၣ် စ့ယိၤန့ၣ် စ့ပယီၤန့ၣ် အ billion 520 အဘျဲၣ်မ့ၢ်နီၤ, 520 အဘျဲၣ် billion နီၤ. အဃိသတးဒီး အဝဲန့ၣ်ဒီး ပယီၤတခီန့ၣ် အဝဲန့ၣ်န့ၣ် လၢ Telegram ပူၤဃီန့ၣ် စံးဝဲဒၣ်လၢ ပှၤမၤတၢ်န့ၣ် မ့ၢ်ဝဲဒၣ် AA အသုးခိၣ်တဂၤ, ဒီးမၤသကိးဝဲဒၣ်ဒီး အဝဲန့ၣ်ပကတဲလၢ SSPP SSA န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ရခၢၣ် ဒီးအဝဲန့ၣ်န့ၣ် ပကတဲလၢယိၤဒိၣ်စၢ SSPP SSR SSA ဟီဒီး အဝဲတဲဝဲဒၣ်လၢ တမ့ၢ်သးဘၣ်, ဒီးတကးဒံးဘၣ်န့ၣ် SSA အကစၢ်ထုးထီၣ်လံာ်ထုးထီၣ်လဲၢ်ဟီဒီး တၢ်တဘၣ်ဃးဒီးသးဘၣ်. အဝဲန့ၣ်မ့ၢ်ဒၣ်တၢ်မၤဟးဂီၤလိာ်သးအသိသ့ၣ်လၤကပီၤ, တၢ်မၤဟးဂီၤလိာ်သးတၢ်ကီတၢ်ခဲကလုာ်ကလုာ်လီၤ. ဒီးလၢမၤဟးဂီၤတၢ်ကီတၢ်ခဲကလုာ်ကလုာ်ဒ်န့ၣ်အသိးဒီး အဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢအလီၤ သးဘၣ်ဒိ ဒိၣ်မး, ဒီးအဝဲန့ၣ်ကျဲအဂၤတဘျီန့ၣ် မ့ၢ်ဝဲဒၣ်တၢ်တခါလၢအဘၣ်ဒိဝဲဒၣ် တၢ်ခွဲးတၢ်ယာ် ဒ်သိးလၢတၢ်လၢ SSPP SSA ဟီဒုးခဲအံၤန့ၣ် မ့ၢ်ပှၤလၢအမၤသကိးဒ် NCA လီၤ. ဒီးအဝဲစံးဝဲဒၣ်လၢတၢ်စံးတၢ်ကတိၤတၢ်တဲဒ်န့ၣ်အဖီခိၣ်အီၤဒုးမ့ၢ်ဝဲဒၣ်တၢ်တခါလၢ အမၤဘၣ်ဒိဝဲဒၣ် တၢ်မုာ်တၢ်ခုၣ်အကျဲစ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးမ့မ့ၢ်လၢ AA ခီဒုး အဝဲမၤသးတဲတၢ်စွဲတကဲးဒီးတဲတၢ်ဘျ့ အဃိသတးန့ၣ် တဲဝဲဒၣ်ဒ်လဲၣ်န့ၣ် နဆိကမိၣ်သးမး အဝဲ တၢ်လၢ AA မးန့ၣ် အိၣ်လၢကီၢ်မး ပှၤလဲၤခးဒံးအီၤ ကလဲၤပသံဖျိလၢ ဝ့ၢ်တကိးန့ၣ် နဆိကမိၣ်သးဘၣ်န့ၣ် အတမ့ၢ်လၢသးပှၢ်ဘၣ်ဒီး တမ့ၢ်စ့ၢ်ကီးသးပှၢ်န့ၣ် ပှၤမံဒ်န့ၣ်အီၤဒီးတအိၣ်စ့ၢ်ကီးဘၣ်. အဃိသတးန့ၣ်ဒီး မ့ၢ်တၢ်တခါလၢအဝဲန့ၣ် ပယီၤအတၢ်ပာ်ဒံးပာ်ကမၣ်တခီတၢၢ် တမ့ၢ်ပယီၤခဲလၢာ်အီၤမး ပယီၤမီၤစိရိၤ အတၢ်ပာ်ဒံးပာ်ကမၣ်တခီတၢၢ်လီၤမးနီၤ. နဆိကမိၣ်သးမး တၢ် AA ခဲအံၤတၢ်ဒုးတၢ်ယၤအိၣ် SSPP SSA နာ်က့ နအမ့ၢ်ဟးထီၣ်လၢအဝဲသ့ၣ်အကီၢ်ဒီး ပကတဲလဲၣ် တၢ်စုကဝဲၤမ့ၢ်ဂ့ၤ, တၢ်ပီးတၢ်လီဒ်သိးအဝဲန့ၣ် တၢ်မူၤတၢ်ဘှီးမ့ၢ်ဂ့ၤ, ဟဲခီပသံလီၤဝဲဒၣ်လၢအဝဲန့ၣ် မါတလ့ လီၤဆူန့ၣ်ပၠံၤဒီး လီၤဆူဝ့ၢ်တကိး, တၢ်လၢကီၢ်ပယီၤထးခီပၤတဂၤဒီး ကီၢ်ပယီၤလၢခီပၤတဂၤ လဲၤပသံတုၤန့ၣ်ဒီး ကမ့ၢ်ဒၣ်လၢအဝဲသ့ၣ်အကစၢ်ဖံးသကိးမၤသကိးတၢ်လီၤမးနီၤ. တမ့ၢ်လၢအဝဲန့ၣ်န့ၣ် ပှၤဒိၣ်န့ၣ် လဲၤဆှၢလဲၤဆှၢကဘၣ်ဧါ လဲၤဆှၢကသ့ဧါန့ၣ် အဝဲခီဒီးပှၤလၢအအိၣ်ဒီးခိၣ်နူာ်ခိၣ်ကု အိၣ်ဒီးတၢ်ဆိကမိၣ်ဟီဒီးတယၢၤဘၣ်လီၤမးနီၤ. အိၣ်ဒီးတၢ်ဆိကမိၣ်ဆိကမး အိၣ်ဒီးအခိၣ်နူာ်ခိၣ်ကုဟီဒီးတယၢၤဘၣ်လီၤ. နာ်က့ဟီဒီးမ့မ့ၢ်လၢ ပှၤလၢအဆိကမိၣ်ဆိကမးတဘၣ်ဒီး ဆိကမိၣ်ဝဲအမ့ၢ်ကဃဲလီၤ ပှၤဒိၣ်န့ၣ်မၤတၢ်မူၤတၢ်ဘှီး မၤတမၤဒီးပတအုၣ်ကီၤဘၣ်ဒီးပတတဲဘၣ်. နာ်က့ဟီပှၤလဲၤဆှၢပသ့အီၤတုၤလၢန့ၣ်န့ၣ် မ့တမ့ၢ်ဘၣ်ဖု အကစၢ်ပှၤန့ၣ် နလဲၤစိာ်ကျိချံဖျၢၣ်မး ကျိချံတဖျၢၣ်လီၤမးန့ၣ် တတုၤလၢန့ၣ်ဘၣ်. တၢ်လၢတၢ်ပီးတၢ်လီလဲၤတုၤပသ့လၢန့ၣ်န့ၣ် နဘၣ်ဆိကမိၣ်သၢနီၤ. အဝဲန့ၣ်မ့ၢ်တၢ်တခါလၢ အဝဲပကဘၣ်ကွၢ်ဒီးပဲာ်ထံနီၤဖးအီၤဒီးပှဲၤထံအီၤ သ့ၣ်တဖၣ်လီၤတံၢ်လီၤဆဲးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢယအဲၣ်ဒိးပာ်ဖျါအီၤ ဒီးဒ်န့ၣ်အသိးန့ၣ် ယထံၣ်ဝဲဒၣ်လၢအဝဲန့ၣ်န့ၣ် မိၢ်စလံၤ ခိၣ်တဂၤ လၢရိဟင်ဂျာခိၣ်တဂၤ လၢအအိၣ်ဝဲဒၣ်လၢဘူသံတီၣ်မီၣ်တီန့ၣ် ဘၣ်ဃးလၢ အဝဲန့ၣ် စီၤမ့ထိ အဝဲန့ၣ်ပာ်ဒံးပာ်ကမၣ်စွဲဝဲဒၣ် ပကတဲလၢစွဲဝဲဒၣ် AA လၢတရါမ့ၢ်နီၤ လၢအဝဲန့ၣ်န့ၣ် မ့ၢ်ဝဲဒၣ်ပှၤမၤသံမၤဝီဝဲဒၣ် ရိဟင်ဂျာမိၢ်စလံၤအဂၤ 600 လၢဘူသံတီၣ်မီၣ်တီဟီၣ်ကဝီၤန့ၣ်လီၤ. ဒီးလၢတၢ်ဂ့ၢ်တခါအံၤအဃိသတးဒီး ခဲသိခါဒီးတဲဝဲဒၣ်လၢတမ့ၢ်ဘၣ်, တမ့ၢ်တၢ်မ့ၢ်တၢ်တီဘၣ်, evidence တအိၣ်တၢ်နီတမံၤဘၣ်န့ၣ်လီၤ. ဘၣ်ဆၣ်ဒီးမ့မ့ၢ်တဂီၤညါဟီဒီး ယထံၣ်က့ၤလၢအဝဲ ရိဟင်ဂျာ မိၢ်စလံၤအခိၣ်အနၢ်သ့ၣ်တဖၣ် ထုးထီၣ်ဝဲဒၣ်လံာ်လဲၢ်စ့ၢ်ကီးန့ၣ်လီၤ. ထုးထီၣ်ဝဲဒၣ်လံာ်လဲၢ်လၢခီပညီန့ၣ် AA ကမၤသံဝဲဒၣ်ပှၤသ့ၣ်တဖၣ်န့ၣ် ဒ်လဲၣ်ဒ်လဲၣ်ဂ့ၤဟီဒီး အဝဲ တမ့ၢ်တၢ်မ့ၢ်တၢ်တီဘၣ်, ဒီး AA နာ်က့ တမၤသံဝဲဒၣ်ပှၤသ့ၣ်တဖၣ်န့ၣ် လီၤဘီလီၤမုၢ်အိၣ်သူအိၣ်ဂီၤဘၣ်န့ၣ် အဝဲတဲဘၣ်စ့ၢ်ကီးဝဲဒၣ် ဘိးဘၣ်ရၤလီၤစ့ၢ်ကီးဝဲဒၣ်လၢ social media အပူၤမ့ၢ်နီၤ. အဝဲန့ၣ်ခီဒီးမ့ၢ်တၢ်တခါလၢ evidence ဒီးမ့ၢ်တၢ်တခါလၢတၢ်အုၣ်ကီၤအိၣ်စ့ၢ်ကီး လၢအဝဲသ့ၣ်တဖၣ် အအိၣ်ဝဲဒၣ်လၢရၢၢ်ခၢၣ်ကီၢ်ဒီးကကဲထီၣ်ဝဲဒၣ် တည်ငြိမ်အေးချမ်းရေး, ခီပညီန့ၣ် တၢ်ဂၢၢ်တၢ်ကျၢၤတၢ်မုာ်တၢ်ခုၣ် လၢအဝဲဒီး AA သ့ၣ်တဖၣ်အဘၢၣ်စၢၤလီၤန့ၣ် အဝဲမ့ၢ်တၢ်တခါလၢ အဝဲသ့ၣ်တဖၣ်ပာ်ဖျါထီၣ်စ့ၢ်ကီးဒီးထုးထီၣ်စ့ၢ်ကီး statement န့ၣ်လီၤ. ဒီးဒ်န့ၣ်အသိးတၢ်ကစီၣ်တခါ ယဟံးန့ၢ်လၢ The Irrawaddy News အပူၤန့ၣ်လီၤ. တဲဝဲဒၣ်ဒ်လဲၣ်န့ၣ် တၢ်လၢ သုးခိၣ်ထိမြတ်န့ၣ် ခဲအံၤန့ၣ် တၢ်ဂီၤဟးထီၣ်ဝဲဒၣ်တခါလၢအဝဲက့ၤထံၣ်လိာ်က့ၤ အထံဖိကီၢ်ဖိအကမျၢၢ်လၢရၢၢ်ခၢၣ်ကီၢ်န့ၣ်လီၤ. ဒီးဖဲလၢက့ၤထံၣ်လိာ်ဒီးအထံဖိကီၢ်ဖိ လၢရၢၢ်ခၢၣ်ကီၢ်အဆၢကတီၢ်န့ၣ် ရၢၢ်ခၢၣ်ကီၢ်အဆၢကတီၢ်န့ၣ် နာ်က့န့ၣ် ပှၤသံကွၢ်သံဒိအီၤဘၣ်ဆၣ်သနာ်က့န့ၣ် တၢ်ကစီၣ်န့ၣ် တဟးထီၣ်တပၢၢ်ထီၣ်နီတပူၤဘၣ်. တၢ်ကစီၣ်န့ၣ် တဟးထီၣ်ပၢၢ်ထီၣ်နီတပူၤဘၣ်န့ၣ် အဝဲ ပှၤတဲဝဲဒၣ်ဒ်န့ၣ် ဘၣ်ဆၣ်ဒီးတၢ်ဂီၤလၢ အဝဲန့ၣ်န့ၣ် အက့ၤထံၣ်လိာ်အသးဒီးအဝဲန့ၣ် ပှၤသုးဖိကါအီၤခံဂၤဒီးကစၢ်ပၢ်ဒီးကျိဖုၣ်တခိၣ်အီၤဒီး တဲဝဲဒၣ်လၢရၢၢ်ခၢၣ်ကီၢ်ဒီး နာ်က့ဒီးအဝဲသ့ၣ်တဖၣ်ဒ်မ့ၢ်ခိၣ်နၢ်ဖးဒိၣ်အသိးဒီး မ့ၢ်ဟးဒီး တၢ်ဘံၣ်တၢ်ဘၢကဘၣ်အိၣ်ဝဲ အဝဲသ့ၣ်တဖၣ်ဟးနာ်က့ဒီး တၢ်ဘံၣ်တၢ်ဘၢဒီးအိၣ်ကနၤလီၤ. တဒ်သိးပှၤကညီဘၣ်. မ့ၢ်ပှၤကညီဒီးပခိၣ်ပနၢ်မ့ၢ်လဲၤဖဲလဲၣ်ဖဲလဲၣ်န့ၣ် တဘၣ်တဲလၢ ပဒုၣ်ပဒါသ့ၣ်ညါတဂ့ၤ ထံၣ်လီၤပကစၢ်ဂၤဟးတဲန့ၣ်လိာ် ပသးပကစၢ်တဲလီၤန့ၣ် အဝဲဖျါထီၣ်ခဲလၢာ်လီၤမ့ၢ်နီၤ. အဝဲသ့ၣ်တဖၣ်ဟီဒီးအတၢ်ဘံၣ်တၢ်ဘၢ ဒီးအ sister ဟီဒီးတဒ်သိးပှၤကညီဘၣ်ဒီး မၤဒၣ်ဃံးခီၣ်ဒီးဖိ ဒီးမ့ၢ်တၢ်လၢအဂ့ၤလီၤ. အဝဲန့ၣ်ခိၣ်နၢ်ဒီးကဘီယူၤဃဲဒီးတၢ်ဘံၣ်တၢ်ဘၢ လီၤတံၢ်လီၤဆဲးလီၤ. မ့မ့ၢ်လၢ ပကစၢ်မ့ၢ်ခွဲးဖျါန့ၣ်ဟီဒီး တကဲအီၤတၢ်အဲၣ်ဘၣ်. တဘျီတခီၣ်ဒ်သိးပှၤ ပခိၣ်ပနၢ်လဲၤဖဲလဲၣ်ဖဲလဲၣ် ပတဲယါန့ၣ်ယါန့ၣ် တလီၤဆီဒီးပလဲၤဟ့ၣ်ဝဲဒၣ်ဒုၣ်ဒါထးကဲဘၣ်န့ၣ် အဝဲမ့ၢ်တၢ်တခါလၢပကဘၣ်ပာ်သူၣ်ပာ်သးန့ၣ်လီၤ. တခါ ဒီးဆူညါတခါန့ၣ် တရူးအတၢ်ဘၣ်ထွဲဒီး အဝဲန့ၣ်န့ၣ် MNDAA, တရူးအတၢ်ဘၣ်ထွဲဒီး TNLA, တရူးအတၢ်ဘၣ်ထွဲဒီးဝါသ့ၣ်တဖၣ် မဲလါသ့ၣ်တဖၣ်န့ၣ်လီၤ. ဒီးပကွၢ်က့ၤလၢတနံၤညါအံၤန့ၣ် အဝဲ MNDAA ဖီၣ်န့ၢ်ဝဲဒၣ်ကျိခိၣ် 400, ဒီးကျိလၢပှၤတ့အီၤ တဂၤတၢ်ဒိနါမ့ၢ်ကျိကလံၤဧါမ့ၢ်တၢ်မနုၤသ့ၣ်ညါဘၣ်. နာ်က့န့ၣ် အဝဲဖီၣ်ဝဲဒၣ်ဒီးသံကွံာ်ဝဲဝံၤ ဒီးဒွဲၣ်အူကွံာ်ဝဲတနီၤ ဒီးပနၢ်ဟူဘၣ်စ့ၢ်ကီးလၢ အဝဲက့ၤဆှၢဝဲဒၣ်ဆူတရူးကီၢ်တနီၤန့ၣ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပဝး ဒီး ခီဒုးတဲဒၣ်လၢခီဖျိလၢ အဝဲန့ၣ် TNLA, MNDAA တၢ်သ့ၣ်တဖၣ်န့ၣ် ခီဖျိလၢအဝဲန့ၣ်န့ၣ် အတၢ်ဘၣ်ထွဲဘၣ်ဃးလိာ်အသးတဲသကိးတၢ်ဒီး NUG အဃိသတးဒီး တရူးန့ၣ် အဝဲ တရူးန့ၣ် အဝဲဆီၣ်တံၢ်ကဒါဟီလၢ ဝါဟီ ဝါနာ်က့န့ၣ် တၢ်ဘၣ်သ့ၣ်သ့ၣ်လၢ တၢ်ဘၣ်ထွဲကအိၣ်ဒီးအဝဲန့ၣ်န့ၣ် MNDAA စ့ၢ်ကီးလီၤ. ဟ့ၣ်တၢ်ဘၣ်ထွဲကအိၣ်စ့ၢ်ကီးလီၤဒီး အဝဲပတဲလၢ NUG လီၤ. နာ်က့ဒီးတရူးသ့ၣ်ညါဒီး တရူးပ့ၢ်ကီးကၠီဖ့လ့ အဃိသတးဒီးကဲထီၣ်ဝဲဒၣ်တၢ်လၢအလီၤသးဘၣ်ဒိန့ၣ်လီၤ. ဒီးပကွၢ်က့ၤလၢတရူးအခိၣ်အနၢ်ဟီန့ၣ် အါတက့ၢ်လၢ ဝါအခိၣ်အနၢ်ဟီန့ၣ် အါတက့ၢ်လၢအသးပှၢ်နၤ အသးပှၢ်နာ်က့န့ၣ် အဖိသၣ်အိၣ်တဂၤ, အဖိသၣ်အိၣ်တဂၤန့ၣ် အဝဲ တၢ် ခီပညီအဖိသၣ်တဂၤန့ၣ် အဝဲတၢ် ဖီၣ်လၢတၢ်ဆါအီၤတဘျီဃီန့ၣ် အဝဲပှၤဖီၣ်တ့ၢ်အီၤ ပှၤထံဆိဃာ်အီၤလၢ အဝဲန့ၣ်န့ၣ် ပကတဲလၢ တရူးကီၢ်တခီပၤလီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. အဃိသတးန့ၣ် ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် အဝဲ မၤသးလၢအဲၣ်ဒိးတဲ ခီပညီန့ၣ် ဆိကမိၣ်တၢ်တထီၣ်ဘး ဆိကမိၣ်တၢ်တတုၤဘၣ် အဲၣ်ဒိးမၤနၢၤကၠိတၢ် ဒ်န့ၣ်အဃိသတးဒီး အဝဲကဲထီၣ်တၢ်ကီတၢ်ခဲ အဃိသတးဒီး အဝဲသ့ၣ်တဖၣ်အံၤဒီး ပှၤထံဆိဃာ်ကွံာ်အီၤ ပှၤပၢၤဆိဃာ်ကွံာ်အီၤန့ၣ်လီၤန့ၣ် တၢ်လၢပအဲၣ်ဒိးတဲအီၤတခါ ဒီးဒ်န့ၣ်အသိးန့ၣ် အဝဲ Ukraine အတၢ်သဘျ့အ 35 နံၣ်ပှဲၤထီၣ်ဒီး တရူးကွဲးဝဲဒၣ်တဝီၤလီၤ. ခီပညီန့ၣ် အကီၢ်န့ၣ်မ့ၢ်ကီၢ်လၢအတူၢ်လိာ်အသးဒီးသးလီၤ. တၢ်ဘံၣ်တၢ်ဘၢ တၢ်မနုၤဒီးသးကဖံးသကိးမၤသကိးအီၤန့ၣ်လီၤန့ၣ် အဝဲဟ့ၣ်စ့ၢ်ကီး မးဆဲးဒ်န့ၣ် ဘၣ်ဆၣ်ဒီးမ့မ့ၢ်လၢ ဘၣ်ဆၣ်ဒီးမ့မ့ၢ်လၢအဝဲန့ၣ်န့ၣ် ပကတဲလၢ Russia ဟ့ၣ် Ukraine ကစၢ်ဟီဒုးတဲဒၣ်လၢမ့ၢ်တရူးန့ၣ် သးတအမါခးဘၣ် သးတဟံးမူဒါဘၣ်န့ၣ် တဲစ့ၢ်ကီးဒၣ်န့ၣ်လီၤ. ဒီးဒ်န့ၣ်အသိး ဖဲမဟါတနံၤ ယဖးဝဲဒၣ်လၢတၢ်ကစီၣ်အိၣ်တခါ ယဖးဝဲဒၣ်လၢတၢ်ကစီၣ်တခါန့ၣ် ပယီၤ န့ၣ်ပယီၤသး အဝဲ Russia န့ၣ် ကွဲးစ့ၢ်ကီးဝဲပှၤကတိၤတၢ်တဂၤန့ၣ် ပှၤကျိးထံဝဲလံမ့ၢ်နီၤ. အဝဲတဲဒၣ်လၢသးကစၢ်န့ၣ် ထုးထီၣ်ဝဲဒၣ် ပကတဲလၢ ဒိယံၤန့ၣ်အိၣ်စ့ၢ်ကီးလီၤ. ဒိယံၤန့ၣ်ကိးဝဲဒၣ်အမံၤလၢ Flamingo မ့ၢ်နီၤ. အဃိသတးန့ၣ်န့ၣ် ဆံးဝဲဒၣ်လၢမ့ၢ်တ့ၢ်န့ၣ် တုၤလၢခးဝဲဒၣ် Russia ကီၢ်န့ၣ် ကတုၤဝးဝးလီၤ. အဃိသတးန့ၣ် ခဲအံၤန့ၣ် ပကတဲလၢတၢ်တကဲထီၣ်လိၣ်ထီၣ်ဒံးဘၣ်ဒီး အဝဲသ့ၣ်တဖၣ်တမၤသီၣ်မၤသဲအသးဘၣ်န့ၣ်လီၤ. ဒီးခဲအံၤန့ၣ် မ့ၢ်ကွၢ်ထံက့ၤန့ၣ် Russia ပကတဲလၢ Ukraine အ လူၢ်ဆူၣ်ဟံးက့စး အတၢ်ဘံၣ်တၢ်ဘၢအဂ့ၢ်န့ၣ် ပကွၢ်က့ၤလၢ တၢ်ဘံၣ်တၢ်ဘၢအဂ့ၢ်န့ၣ် ခဲန့ၣ် EU မ့ၢ်ဂ့ၤ အမဲရကၤမ့ၢ်ဂ့ၤန့ၣ် မ့ၢ်ဝဲဒၣ်တဲသကိးဝဲအဆိကတၢၢ်တဘျီလီၤမ့ၢ်နီၤ. အဃိသတးဒီး ဆူမဲာ်ညါတၢ်ကမၤသးဒ်လဲၣ်ဒီး ပဆဲးကွၢ်သကိးသးဝဲသ့နီၤ. အဝဲန့ၣ်ခီဒုး မ့ၢ်ကဲထီၣ်ဒုးဂ့ၤလီၤ. နာ်က့လၢတီၢ်ဒုးအိၣ်ပ့ၤလဲၣ်ခီဒုး အတၢ်ဖးဃံး ဘၣ်မနုၤလဲၣ်န့ၣ် Philippines, South Korea သ့ၣ်တဖၣ် Vietnam သ့ၣ်တဖၣ်န့ၣ် တရူးဘူးလံၤအီၤန့ၣ် မၤဟူသးမနုၤမးတန့ၢ်ဘၣ်. နာ်က့ဟီဒီးကမံၤလၢ်ဒီးအမဲရကၤလီၤ. အမဲရကၤအီၤမ့ၢ်ကဆဲးမၢအသး တဆဲးမၢအသးမ့ၢ် ကဆဲးဖးန့ၢ်သး တဆဲးဖးန့ၢ်အသးဟီဒီး အဝဲမ့ၢ်တၢ်တခါလၢ ပကဘၣ်ကွၢ်ဆူၣ်ကွၢ်စိမ့ၢ်နီၤ. အဝဲန့ၣ်မ့ၢ်ဒၣ်တၢ်တခါလၢယအဲၣ်ဒိးပာ်ဖျါ ယအဲၣ်ဒိးတဲဖျါလီၤ. တၢ်ဘျုး မ်သုအိၣ်ဆူၣ်အိၣ်ချ့ကိးဂၤဒဲးန့ၣ်တက့ၢ်.